ယဲနီၤ, နံၤလၢအဂ့ၤနီၤ, နံၤလၢအဂ့ၤ ယတဲလၢဟါလၢအဂ့ၤထီဘိလီၤ. တနံၤညါအံၤန့ၣ် မ့ၢ်ဝဲဒၣ်လါကၠူၤထီၣ်ဝဲဒၣ်အဝဲန့ၣ် 7 သီနီၤ, မ့ၢ်ဝဲဒၣ်မုၢ်အိၣ်ဘှံးနံၤ 2020 နီၤ. ဒီးတနံၤညါအံၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤသုဘၣ်ဃး knowledge တခါခံခါမ့ၢ်နီၤ. တၢတခါန့ၣ် ယကတဲပျၢ်သုဘၣ်ဃးဝဲဒၣ်ဒီး banking အဂ့ၢ်မ့ၢ်နီၤ. ဒီးဘၣ်ဃးဝဲဒၣ်လၢအဝဲန့ၣ် bank န့ၣ် မတၤသ့ၣ်အဂ့ၢ်ကျိၤဒီး credit အဂ့ၢ်ကျိၤ တဆဲးတမှဲလၢသုကြၢးသ့ၣ်ညါနီၤ. အဝဲန့ၣ် live တၢတခါ ခံခါတခါန့ၣ် ယကတဲပျၢ်သု ကီၢ်အမဲရကၤအဝ့ၢ် 25 ဖျၢၣ်လၢအဝဲန့ၣ် အအိၣ်ဒီးအဝဲန့ၣ် တၢ်မူတၢ်ရၢအါကတၢၢ်မ့ၢ်နီၤ, dangerous city 25 ဖျၢၣ်လၢအမဲရကၤပူၤ လၢ 2020 FBI တၢ်ပာ်ဖျါပူၤနီၤ. အဃိသတးန့ၣ်နီၤ ခဲအံၤန့ၣ် ယကလဲၤဆိဝဲဒၣ်လၢ banking မ့ၢ်နီၤ. Banking န့ၣ် ကဲမနုၤလဲၣ်နီၤ, bank နီၤ. ပဟဲအိၣ်လၢဖဲအံၤန့ၣ်နီၤ ပှၤကိးဂၤဒဲးသ့ၣ်ညါဘၣ်ဃးလၢ bank အဂ့ၢ်အကျိၤသ့ၣ် သ့ၣ်ညါကိးဂၤဒဲးလီၤနီၤ. ဘၣ်ဆၣ်ဒီးတဘျီတခီၣ် တၢ်လၢအရ့ဒိၣ်လၢဘၣ်သ့ၣ်သ့ၣ်လၢ ပကြၢးသ့ၣ်ညါလၢပတသ့ၣ်ညါဘၣ်ကအိၣ်အဃိသတး လီၤဆီဒၣ်တၢ်လၢ ပဝဲပှၤသးပှၢ်တဖၣ်မ့ၢ်နီၤ. အဃိသတးန့ၣ်နီၤ ယအဲၣ်ဒိးတဲပျၢ်သုဘၣ်ဃးလၢ banking အဂ့ၢ်အကျိၤနီၤ. လၢပအိၣ်လၢပထံပကီၢ်မ့ၢ်ဂ့ၤနီၤ, ပအိၣ်ဝဲဒၣ်လၢဒဲကဝီၤပူၤမ့ၢ်ဂ့ၤနီၤ, ပစ့သ့ၣ်မတၤသ့ၣ်မ့ၢ်အိၣ်န့ၣ်နီၤ, ပပာ်အီၤလၢဝးထီဒုၣ်ပူၤ, ပပာ်အီၤလၢသ့သးပူၤနီၤ, ပပာ်အီၤလၢဘံၣ်ဒိၣ်ပူၤ, မ့တမ့ၢ်ပာ်လၢဆ့ကၤကတၢၢ်ပူၤ ဒ်န့ၣ်သ့ၣ်. ဘၣ်ဆၣ်ဒီး လၢကီၢ်အမဲရကၤန့ၣ်နီၤ ပအိၣ်ဝဲဒၣ်ဒီး bank တဖၣ်လၢအဝဲန့ၣ် ပလဲၤဖၢနုာ်ဝဲဒၣ်စ့နီၤ. ဒီး bank တဖၣ်အဂ့ၢ်အကျိၤန့ၣ်နီၤ ယကတဲပျၢ်သုတဆဲးတမှဲမ့ၢ်နီၤ. Bank account နီၤ, ညီနုၢ်န့ၣ်နီၤ တၢ်လၢ bank န့ၣ် account န့ၣ် အိၣ်ဝဲဒၣ်ခံခါနီၤ. Account န့ၣ် အိၣ်ဝဲဒၣ် checking ဒီး saving နီၤ. ဒီး checking န့ၣ် ညီနုၢ်န့ၣ် အါတက့ၢ်ညီဝဲဒၣ်လၢနကဟ့ၣ်ဝဲဒၣ်တၢ်ဘူးတၢ်လဲမ့ၢ် နကဖၢနုာ်ထုးလီၤစ့မ့ၢ်ဂ့ၤန့ၣ် ညီနုၢ်န့ၣ် ပှၤသူဝဲဒၣ်လၢ checking account နီၤ. ဒီးမ့မ့ၢ်ဒၣ် saving န့ၣ်နီၤ ညီနုၢ်ပှၤအိးထီၣ်ဝဲဒၣ် saving account လၢကစူးပာ်ဝဲဒၣ်စ့နီၤ. တနီၤန့ၣ် စူးပာ်ဝဲဒၣ်လၢအသးပှၢ်ထီၣ်အဂီၢ်, တနီၤစူးပာ်ဝဲဒၣ်လၢအဖိသ့ၣ်ကထီၣ် college အဂီၢ်သ့ၣ်နီၤ, စူးပာ်စ့လၢကပှ့ၤကါကပှ့ၤဟံၣ်ကန့ၣ် saving. အဃိသတးန့ၣ်နီၤ တၢ်လၢ bank န့ၣ် အိၣ်ဝဲဒၣ်ခံကလုာ်နီၤ, အိၣ်ဝဲဒၣ် checking account ဒီး saving account နီၤ. အဃိသတးန့ၣ် အဒိအိၣ်မ့ၢ်နီၤ, နမ့ၢ်လဲၤအိးထီၣ်ဘၣ်ဖုးဝဲဒၣ် bank န့ၣ်နီၤ ပှၤကသံကွၢ်နၤ, နသးလီအိးထီၣ် checking ဧါ saving ဧါနီၤ. ညီနုၢ်န့ၣ် ပှၤအိးထီၣ်ဝဲဒၣ်ခံခါလၢာ်မ့ၢ်နီၤ, checking ဒီး saving account ခံခါလၢာ်နီၤ. ဒီး နကလဲၤအိးထီၣ် bank န့ၣ်နီၤ, နလဲၤတမ့ၢ်ထဲလီၤလၢ bank လၢအမံၤဟူသၣ်ဖျါဘၣ်နီၤ, ကျိၣ်စ့ တၢ်ကရၢကရိလၢအဘၣ်ဃးဒီးကျိၣ်စ့ဂ့ၢ်ဝီလၢအအိးထီၣ်န့ၣ် bank န့ၣ် အိၣ်ဒီဒူၣ်နီၤ. အကဲဝဲဒၣ် financial institution ဆၢန့ၣ် နလဲၤအိးထီၣ်ဝဲဒၣ် bank သ့မ့ၢ်နီၤ. ဒီး ညီနုၢ်နမ့ၢ်အိးထီၣ် bank န့ၣ်နီၤ အဝဲနကဘၣ်လဲၤကၠီၤန social နီၣ်ဂံၢ် န ID သ့ၣ်, ဒီးအဝဲ ဘၣ်ဃးနကစၢ်ဂ့ၢ်ကျိၤတစဲးတမှဲလၢအဝဲသ့ၣ်ကသံကွၢ်နၤ, ဒီးညီနုၢ်န့ၣ်နီၤ နကအိးထီၣ် bank န့ၣ် နဘၣ် deposit ဝဲဒၣ်တပီၤတုၤလၢသၢပီၤ ဒိးသန့ၤအသးလၢ bank အဃ့ထီၣ်နၤဖီခိၣ်နာ်က့ အအါကတၢၢ်န့ၣ်နီၤ initial deposit မ့ၢ်နီၤ နကထၢနုာ်စိန့ၣ်နီၤ ကမ့ၢ်ဝဲဒၣ် 100 dollars တုၤလၢအဝဲန့ၣ် 300 dollars မ့ၢ်နီၤ. အဃိသတးန့ၣ် အဝဲန့ၣ်နကအိးထီၣ် bank န့ၣ် ညီညီဖိလီၤနီၤ. ဘၣ်ဃးဝဲဒၣ်လၢ bank ဒီးခံခါတခါန့ၣ်နီၤ Should I sign up for automatic deposit and automatic withdraw နီၤ. ခဲအံၤန့ၣ်နီၤ automatic deposit အိၣ် ဒီး automatic withdraw အိၣ်နီၤ. Automatic deposit စံးတၢ်န့ၣ် အဒိနမ့ၢ်မၤတၢ်န့ၣ်နီၤ နတၢ်မၤလီၢ် န check လၢနတၢ်မၤလီၢ်န့ၣ်နီၤ အလဲၤနုာ် direct ဝဲဒၣ်လၢန bank account ပူၤမ့ၢ်နီၤ. တနွံတနွံနတၢ်ဟဲနုာ်မ့ၢ်နီၤ အိၣ်ဆ့ဆ့ဧါန့ၣ်နီၤ နဟ့ၣ်လီၤဝဲဒၣ်နတၢ်မၤခိၣ်လၢန bank routing number ဒီး check account number နီၤ. ဘျီဒ်န့ၣ်နီၤ အဝဲသ့ၣ် deposit န့ၢ်နၤ direct တဘျီဃီလၢန bank ပူၤနီၤ. ဒီးညီနုၢ်န့ၣ် အဝဲအံၤန့ၣ် ကဲဒၣ်အညီလၢကျဲတဘိမ့ၢ်နီၤ, နတဘၣ်ကိၢ်ဘၣ်ဂီၤလၢန check ဟးလီၤမးဘၣ်ဒီး နတဘၣ်မၤအါထီၣ်တၢ်မၤလၢနကဘၣ်လဲၤလၢ bank ဒီးလဲၤဖၢနုာ် check ဘၣ်နီၤ. အဃိသတးန့ၣ် အါတက့ၢ်ခဲအံၤန့ၣ် ပှၤမၤဝဲဒၣ် automatic deposit မ့တမ့ၢ်ပှၤကိးလၢ direct deposit မ့ၢ်နီၤ. ဒ်န့ၣ်အသိးနမၤဝဲဒၣ် direct withdraw သ့စ့ၢ်ကီးလီၤနီၤ. Direct withdraw န့ၣ် withdraw စံးတၢ်န့ၣ် ထုးလီၤစ့နီၤ. Direct withdraw န့ၣ် ကဲဝဲဒၣ်အဒိတလါတလါန့ၣ် နကဘၣ်ဟ့ၣ်ဝဲဒၣ်ဟံၣ်လဲဃီလဲ မ့ၣ်အူလဲသ့ၣ်မတၤသ့ၣ်နီၤ. နလဲၤလၢအဝဲန့ၣ် နလဲၤသ့မ့တမ့ၢ်နကိးအဝဲသ့ၣ်သ့နီၤ, company လၢနဘၣ်ဟ့ၣ်တၢ်ဘူးတၢ်လဲဆၢန့ၣ် ဘျီနမၢအမၤန့ၢ်နၤ direct withdraw မ့ၢ်နီၤ. အဃိသတးန့ၣ် တၢ်ဆၢကတီၢ်မ့ၢ်ဘၣ်န့ၣ် အဝဲသ့ၣ်အကစၢ်ဒိးဝဲထုးစ့ တလါတလါလၢန bank ပူၤမ့ၢ်နီၤ. အဃိသတးန့ၣ် နတဘၣ်ဘၣ်ယိၣ်ဝဲဒၣ်လၢ နကစဲးခံဂၤနီၤ late payment အကန့ၣ်သ့ၣ်ဘၣ်မ့ၢ်နီၤ. အဃိသတးန့ၣ်နီၤ ကဲဝဲဒၣ် direct withdraw, direct deposit သ့ၣ်န့ၣ် ကဲဝဲဒၣ်အဝဲန့ၣ် ကျဲတဘိလၢအမၤညီထီၣ်န့ၢ်နတၢ်နီၤ. နတဘၣ်ကွဲး check နတဘၣ်ဒိးလီၤ stamp ဒီးလဲၤဖၢနုာ်လီၤလၢ mailbox ပူၤ ပတဲတၢ်လဲၣ် အဝဲ save န့ၢ်နၤတၢ်ဆၢကတီၢ်ဒီဒူၣ်မ့ၢ်နီၤ. အဃိသတးန့ၣ် အဝဲကဲဝဲဒၣ် withdraw, automatic deposit ဒီး automatic withdraw မ့တမ့ၢ် နကိးလၢ direct deposit ဒီး direct withdraw နီၤ. ဒီး အဒိမးနီၤ. ဒ်သိးနမ့ၢ်မၤဘၣ်ဖု direct deposit, direct withdraw န့ၣ်နီၤ, နမ့ၢ်ဆီတလဲဝဲဒၣ် နမ့ၣ်အူလၢ company မ့ၢ်ဂ့ၤ, နမ့ၢ်ဆီလဲန့ၣ် internet company မ့ၢ်ဂ့ၤ, ကန့ၣ်သ့ၣ်တမံၤမံၤအီၤဒ်န့ၣ်နီၤ, နကိး cancel, နကိးတဲကျၢၤဂ့ၤအဝဲသ့ၣ်လၢကပတုာ် withdraw သ့ၣ်သ့စ့ၢ်ကီးလီၤနီၤ. နကိးတဲကျၢၤဂ့ၤအဝဲသ့ၣ်ဒီးန cancel သ့စ့ၢ်ကီးလီၤနီၤ. အဝဲန့ၣ်နီၤ ဘၣ်ဃးဝဲဒၣ်လၢ direct မ့ၢ်နီၤ, နမၤဒၣ်လၢအဝဲန့ၣ် ဘဏ်တဘျီဃီလၢအဝဲသ့ၣ်ဟ့ၣ်စၢၤနၤတၢ်ဘူၣ်တၢ်လဲကန့ၣ်, ဒီးအရ့ဒိၣ်ဝဲဒၣ်တမံၤလၢ နမ့ၢ်အိးထီၣ်ဝဲဒၣ် ဘဏ်မ့ၢ်ဂ့ၤ, နမ့ၢ်အိၣ်ဒၣ် ဘဏ် account မ့ၢ်ဂ့ၤနီၤ, နကဘၣ် check ကွၢ်ဝဲဒၣ်နဘဏ်န့ၣ်နီၤ, account န့ၣ်ထီဘိမ့ၢ်နီၤ, ထီဘိနီၤ. ဘၣ်မနုၤဃိလဲၣ် အရ့ဒိၣ်တဘျီတခီၣ်န့ၣ်နီၤ, ပှၤဃုနစ့ တမ့ၢ်လၢဘဏ်ဃုာ်ဝဲဘၣ်, တဘျီခီၣ်စ့မ့ၢ်လီၤမၢ်န့ၣ် ပှၤနီၤဆိကမိၣ်ဝဲဒၣ်လၢဘဏ်ဃုာ်နာ်က့, ညီနုၢ်န့ၣ်နီၤ ပှၤဃုာ်နစ့သ့အိၣ်မ့ၢ်နီၤ. ဒ်သိးအပူၤကွံာ်လၢညါန့ၣ်နီၤ ယသူဝဲဒၣ်အဝဲန့ၣ် Google App တခါန့ၣ်နီၤ, ဘျီပှၤမၤန့ၢ်ယဘဏ်နီၣ်ဂံၢ်လၢကျဲဒ်လဲၣ်တသ့ၣ်ညါဘၣ်, အဝဲသ့ၣ်ပှ့ၤတၢ်လၢ app ပူၤမ့ၢ်နီၤ, ဘျီအလဲၤန့ၢ်ပှ့ၤတၢ်လၢ iTunes ဝဲ လဲၤန့ၢ်ဝဲဒၣ်လၢယဘဏ်ခါဝဲဆိကမိၣ်နီၤ. တၢ်ဒုးန့ၣ် ယတပှ့ၤတၢ်နီတဘျီဘၣ်နီၤ, တဘျီန့ၣ်နီၤ 10 နီၤ, 4 dollar, 5 dollar ကန့ၣ်သ့ၣ်မ့ၢ်နီၤ. ခီၣ်ထံးန့ၣ် တပာ်သူၣ်ပာ်သးဘၣ်, အိၣ်အဘျီအါဘီန့ၣ်န့ၣ်နီၤ, ယပာ်သူၣ်ပာ်သးန့ၣ် လဲၤသံကွၢ်လၢဘဏ်မ့ၢ်နီၤ. ဘျီန့ၣ်န့ၣ်နီၤ အဝဲသ့ၣ်တဲဝဲဒၣ်လၢ မ့ၢ်ပှၤသ့ၣ်ညါနဘဏ်နီၣ်ဂံၢ် နဘဏ်အခါနီၣ်ဂံၢ်န့ၣ် အဝဲကထုးထီၣ်က့ၤန့ၢ်နၤဘဏ်ခါအသီနာ်က့, ဒ်သိးမ့ၢ်နစ့မ့ၢ်လီၤမၢ်တမံၤမံၤန့ၣ် အသီ 30 အတီၢ်ပူၤန့ၣ် လဲၤ report ထီၣ်, လဲၤ report ထီၣ်န့ၣ်နီၤ, ဘဏ်တနီၤနီၤအိၣ်ဒီး policy လၢအဝဲသ့ၣ် က reward က့ၤနၤစ့တခါန့ၣ်မ့ၢ် ဒ်သိးနစ့လၢအလီၤမၢ်စၢၤန့ၣ် အဝဲက့ၤဟ့ၣ်က့ၤနၤမ့ၢ်နီၤ. အဃိသတးန့ၣ် လၢအပူၤကွံာ်တၢ်ကဲထီၣ်ဒၣ်ယၤတဘျီ ယဘဏ်န့ၣ်ကဲ Wells Fargo နီၤ, ဘျီဒ်န့ၣ် ပှၤပှ့ၤတၢ်လၢယဘဏ်ခါလၢအဝဲန့ၣ် iTunes ပူၤန့ၣ် တသ့ၣ်ညါဘၣ်ဝဲန့ၣ် ယလဲၤ report ထီၣ်မ့ၢ်နီၤ. ယ report ထီၣ်န့ၣ် ဆိကမိၣ်လီၤလၢအဝဲသ့ၣ်ကဟ့ၣ်န့ၢ်က့ၤယၤခးအသီကန့ၣ်လီၤမ့ၢ်နီၤ. နာ်က့တသ့ၣ်ညါလၢအဝဲသ့ၣ်အိၣ်ဒီး policy လၢ နမ့ၢ် report ထီၣ်ဆိန့ၣ် အဝဲဟ့ၣ်က့ၤနၤစ့စၢၤန့ၣ်နီၤ. အဃိသတးန့ၣ် ယဒိးန့ၢ်ဘၣ်က့ၤစ့ဒ်သိး 80 ယၤထဲန့ၣ်ညါမ့ၢ်နီၤ, ဖးအါညါ 80 န့ၣ်, ဒီးအဝဲတဲဝဲဒၣ်လၢ မ့မ့ၢ်လၢန report စဲၤခံန့ၣ်ဒီး အသီ 90 ယၤထဲန့ၣ်အီၤ စ့စၢၤန့ၣ်အီၤဒ်န့ၣ် အမၤတဟ့ၣ်က့ၤနၤလၢၤဘၣ်မ့ၢ်နီၤ. အဃိသတးန့ၣ်နီၤ နစ့မ့ၢ်လီၤမၢ်သ့ၣ်မ့ၢ်ဂ့ၤ, နဘဏ်ခါမ့ၢ်လီၤမၢ်သ့ၣ်မ့ၢ်ဂ့ၤ, ပှၤထုးစ့လၢန account ပူၤသ့ၣ်မတၤသ့ၣ်မ့ၢ်အိၣ်သ့ၣ်မ့ၢ်ဂ့ၤ လဲၤ report နီၤ, ဒီးပှၤတနီၤနီၤအဝဲကဟ့ၣ်က့ၤနၤစ့လၢအလီၤမၢ်စၢၤန့ၣ်နီၤ. အဃိသတးန့ၣ်မ့ၢ်တၢ်ရ့ဒိၣ်တခါဘျီဒ်န့ၣ်နီၤ ပှၤတနီၤနီၤန့ၣ် အ check ကွၢ်ဝဲဒၣ်ဘဏ်တဘၣ်ဘၣ်အိၣ်နီၤ, ပှၤတနီၤန့ၣ် အလဲၤနုာ်လၢအဘဏ်ပူၤတဘၣ်ဘၣ်နီၤ. ဒီးညီညီဖိလီၤနီၤ နကစၢ်မၤမ့ၢ်တဘၣ်န့ၣ် လဲၤလၢဘဏ်ဝဲန့ၣ်နီၤ, မ့ၢ်အ set up န့ၢ်နၤ အဝဲန့ၣ် login information မ့ၢ်မၤစၢၤနၤတဲအီၤ မၤစၢၤယၤလၢဒ်သိး ယက login လၢယဘဏ်ပူၤ online banking မ့ၢ်နီၤ. ဘျီဒ်န့ၣ် နမ့ၢ်အိၣ်ဒီး phone န့ၣ်နီၤ နမ့ၢ်အိၣ်ဒီး username password လၢနက login အဂီၢ်န့ၣ်နီၤ န check ကွၢ်နဘဏ်သ့ထီဘိ နအိၣ်လၢတၢ်မၤလီၤ check ကွၢ်သ့ နအိၣ်လၢဟံၣ် check ကွၢ်သ့, တလိၣ်လၢနကဘၣ်လဲၤလၢဘဏ်ထီဘိဘၣ်မ့ၢ်နီၤ. အဃိသတးန့ၣ် တနံၤတနံၤနပှ့ၤဒၣ်လဲာ်ဆံးအါလဲၣ်နီၤ ဒီးနစ့ဟးထီၣ်ဆံးအါလဲၣ် ဟဲနုာ်ဆံးအါလဲၣ်တၢ်ဒုးန့ၣ်နီၤ နကစၢ် check ကွၢ်သ့နီၤ. အဃိသတးန့ၣ်နီၤ နမၤမ့ၢ်တဘၣ်န့ၣ်နီၤ လဲၤသံကွၢ်လၢဘဏ်န့ၣ် အဝဲသ့ၣ်မၤစၢၤနၤလီၤ. check ကွၢ်ဒၣ်ဒ်န့ၣ်အသိးနီၤ ကိးလါဒဲးန့ၣ်နီၤ ဘဏ်အဝဲကဆှၢန့ၢ်နၤ statement သ့ၣ်နီၤ. statement န့ၣ် ပတဲဒ်လဲၣ် တၢ်ဒီတလါန့ၣ်အပူၤလၢနဘဏ်ပူၤန့ၣ် စ့အိၣ်ဆံးအါလဲၣ် စ့ဟးထီၣ် စ့ဟဲနုာ် နပှ့ၤတၢ်စ့လဲၤဖဲလဲၣ်ဖဲလဲၣ်ဆၢန့ၣ် statement န့ၣ် အိၣ်ဖဲန့ၣ်မ့ၢ်နီၤ. န balance အိၣ်ဆံးအါလဲၣ် နစ့အိၣ်တ့ၢ်ဆံးအါလဲၣ်တၢ်ဒုးန့ၣ် အဃိသတးန့ၣ် အရ့ဒိၣ်စ့ၢ်ကီးလၢန check ကွၢ်မ့ၢ်နီၤ. အဃိသတးန့ၣ် နမ့ၢ်မၤဝဲဒၣ် login သ့ၣ် login logout သ့ၣ်မ့ၢ်ဘၣ်ဟီဒ်န့ၣ်နီၤ န username password နမ့ၢ် set up ဟီဒ်န့ၣ်နီၤ နမ့ၢ်မၤလီၤဃာ်ဟီဒ်န့ၣ်နီၤ န bank statement န့ၣ် ပှၤမ့ၢ်တဆှၢလီၤန့ၢ်နၤဒၣ်လဲာ်န့ၣ် နကစၢ်ကွၢ်လၢနဘဏ်ပူၤသ့နီၤ အဝဲန့ၣ်န login ဘၣ်န့ၣ် အဝဲန့ၣ်နီၤ ဘၣ်ဃးတခါဒီး ဆူညါတခါန့ၣ်နီၤ ဘျီဒ်န့ၣ် တဘျီတခီၣ်န့ၣ် လၢဘဏ်ပူၤနစ့တအါဘၣ်မ့ၢ်ဧါ, နစ့တအါဒ်နကွဲးဆၢအီၤဒ်တလၢန့ၣ်အနံၣ်နီၤ အဒိ နဘဏ်ပူၤန့ၣ် စ့အိၣ်ဝဲဒၣ်နွံပီၢ်ယဲၢ်ဆံ ဘျီနဘၣ်ကွဲးဝဲဒၣ်ဟံၣ်လဲန့ၣ် ကလီၤတဲာ်ဒၣ်ဃိးပီၢ် နမ့ၢ်ကွဲးဆၢကန့ၣ်အီၤဒ်န့ၣ်နီၤ ဆဲးတဘ့ၣ်န့ၣ် ညီနုၢ်န့ၣ် အကဲဒၣ် bounce မ့ၢ်နီၤ. ဘၣ်နမ့ၢ်ကွဲးန့ၢ်ပှၤတဂၤန့ၣ် ဘၣ်သ့ၣ်ပှၤတဂၤန့ၣ် လဲၤထုးထီၣ်ဝဲတန့ၢ်ဘၣ်နီၤ. မ့ၢ်လဲၤထုးထီၣ်န့ၣ် ပှၤကတဲအီၤလၢအဝဲန့ၣ် နဘဏ်ပူၤန့ၣ် စ့တအိၣ်လၢပှဲၤဘၣ် နထုးထီၣ်တန့ၢ်ဘၣ်. ဘျီန့ၣ် တၢ်မ့ၢ်ကဲထီၣ်ကန့ၣ်န့ၣ် အဝဲကဘၣ်ဒိဝဲဒၣ်န credit မ့ၢ်နီၤ, ကဘၣ်ဒိဝဲဒၣ်န credit record နီၤ. ဒ်သိး ပှၤလၢနမၤသကိးတၢ်အဒိ ဟံၣ်ကစၢ်သ့ၣ်မတၤသ့ၣ်ဂ့ၤနီၤ, န check မ့ၢ် bounce ကန့ၣ် တဘျီခံဘျီန့ၣ်နီၤ, အဝဲသ့ၣ် report နၤလၢပလံးသ့ၣ်မတၤသ့ၣ်သ့က့မ့ၢ်နီၤ. ဘျီဒ်န့ၣ်နီၤ န check မ့ၢ် bounce န့ၣ်မ့ၢ်နီၤ, နမ့ၢ် set up ဝဲဒၣ်အဝဲန့ၣ် အကိးဝဲဒၣ်လၢ overdraft protection မ့ၢ်နီၤ. Overdraft protection န့ၣ် ကဲဒၣ်တၢ်ဒီသဒၢလၢနထုးအီၤစ့မ့ၢ်အါတလၢန့ၣ်အလီၢ် တမ့ၢ်ထဲလၢကွဲးဆဲးဘၣ်. တဘျီတခီၣ်နလဲၤထုးအီၤစ့လၢ ATM နီၤ, နစ့တအိၣ်ဝဲဒၣ် အဒိနစ့အိၣ်တပီၢ်လီၤ နလဲၤနထုးထီၣ်ဘၣ်ဝဲဒၣ်တပီၢ် 20 ကန့ၣ်သ့ၣ် overdraft သ့ၣ်မ့ၢ်အိၣ်အီၤဒ်န့ၣ်နီၤ, နမ့ၢ် set up ဝဲဒၣ် overdraft protection န့ၣ်နီၤ, အဝဲသ့ၣ်ကဒီသဒၢနၤမ့ၢ်နီၤ. နာ်က့ဘၣ်သ့ၣ်သ့ၣ်ပှၤကဆါနၤ fee တစဲးတမှဲၤနီၤ, ပှၤကဃ့အါထီၣ်နၤစ့လၢနထုးထီၣ်စ့အါတလၢအဖီခိၣ်တဘျီတခီၣ် တုၤလၢ $10 သ့ၣ်သ့မ့ၢ်နီၤ. အဃိသတးန့ၣ် နမ့ၢ်လဲၤအိးထီၣ် bank န့ၣ်နီၤ နသံကွၢ်အီၤမ့ၢ်နီၤ, နမၤန့ၢ်ယၤဒီး overdraft protection သ့ၣ်က့ၤဧါနီၤ. ဒ်သိးတဘျီတခီၣ် နမ့ၢ်ထုးထီၣ်ကမၣ်ဘၣ်ဖုစ့ ထုးထီၣ်အါတလၢန့ၣ်ဒံးအအိၣ်ကန့ၣ်သ့ၣ်န့ၣ်နီၤ overdraft protection န့ၣ် အကဲဝဲဒၣ်ဒ်သိး ပဒိၣ်ကဟ့ၣ်လိာ်နၤစ့ မ့တမ့ၢ်ကမၤပှဲၤဒၣ်စ့လၢအတအိၣ်ခါဘၣ်မ့ၢ်နီၤ. အဃိသတးန့ၣ် အဒိမ့ၢ်နီၤ နမ့ၢ်ကွဲးဒၣ်ဆဲးတဘ့ၣ်န့ၣ် ဃိးပီၢ်လၢ bank န့ၣ် စ့မ့ၢ်အိၣ်ဝဲဒၣ် 750 အီၤဒ်န့ၣ် န overdraft protection မ့ၢ်အိၣ်အီၤဒ်န့ၣ် bank န့ၣ် ကဟ့ၣ်လိာ်ဝဲဒၣ်စ့လၢအတအိၣ်ဘၣ် 50 ခါန့ၣ်မ့ၢ်နီၤ. လၢအဝဲဟ့ၣ်လိာ်အဖီခိၣ်ဘၣ်သ့ၣ်သ့ၣ် နကဘၣ်ဟ့ၣ်က့ၤ အဘူးအလဲတစဲးတမှဲၤ မ့တမ့ၢ်ဘၣ်ဒီး ဘၣ်သ့ၣ်သ့ၣ် အဝဲသ့ၣ်ကဃ့နၤအအ့ၣ်တစဲးတမှဲၤမ့ၢ်နီၤ. ဒိးသန့ၤသးလၢနဟံးလိာ်အဖီခိၣ် နာ်က့ တဘိအီၤဒ်န့ၣ် အဝဲကမၤစၢၤနၤလၢန credit တဟးဂီၤဘၣ် ခီဖျိလၢအဝဲန့ၣ် န check တဘ့ၣ်န့ၣ် အဝဲန့ၣ် စ့တအိၣ်ပှဲၤနာ်က့ ခီဖျိလၢန overdraft protection အဃိသတးန့ၣ်နီၤ န credit တဟးဂီၤဘၣ်မ့ၢ်နီၤ. အဝဲန့ၣ်တခါနီၤ. ဆူညါတခါန့ၣ် အကဲနီၤ what is service charge နီၤ. Service charge န့ၣ် ကဲဝဲဒၣ် ပှၤဃ့နၤစ့လၢအဝဲန့ၣ် တၢ်ဘူးလဲတခါလၢအဝဲန့ၣ် နသူဝဲဒၣ် bank ခဲခါန့ၣ်အဖီခိၣ်မ့ၢ်နီၤ. အဒိဒ်သိးနမ့ၢ်လဲၤထုးအီၤစ့လၢ ATM လၢအတမ့ၢ်ဝဲဒၣ်နကစၢ် bank သ့ၣ်မတၤသ့ၣ် အဝဲသ့ၣ် charge နၤမ့ၢ်ဧါ, နဘၣ်ဟ့ၣ် အဒိနမ့ၢ်ထုးအီၤခံပီၢ်န့ၣ်နီၤ နကဘၣ်ဟ့ၣ်ဝဲဒၣ်အဝဲသ့ၣ် 2 ဘး 3 ဘး ကန့ၣ်သ့ၣ်မ့ၢ်နီၤ. အဝဲန့ၣ်ကဲဝဲဒၣ် service charge နီၤ. ဒ်န့ၣ်အသိးလၢနမၤဝဲဒၣ် bank နာ်က့သ့ၣ်နီၤ တဘျီတခီၣ်သ့ၣ် အဝဲ charge နၤ ဒ်သိးနမ့ၢ်လွဲစ့သ့ၣ်မတၤသ့ၣ်ဂ့ၤနီၤ, နမ့ၢ်လွဲစ့လၢယိၤကီၢ်ဧါနီၤ, နလွဲစ့လၢအဝဲန့ၣ်ကီၢ်ပယီၤကန့ၣ်သ့ၣ် အဝဲသ့ၣ်က charge စ့ၢ်ကီးနၤ service မ့ၢ်နီၤ. ဒ်သိး တဘျီန့ၣ် လဲၤဆှၢစ့န့ၣ် ယဲၢ်မၢနီၤ, အဝဲသ့ၣ် charge ယၤန့ၣ် ဒ်သိး 40 dollar ဒ်န့ၣ်မ့ၢ်နီၤ. တၢ်ခါန့ၣ်ကဲဝဲဒၣ် service charge နီၤ. ဒီးဆူညါတခါန့ၣ်နီၤ credit card ဒီး debit card နီၤ. ညီနုၢ်န့ၣ်နီၤ တဘျီတခီၣ်ပှၤနီၤ confuse ဝဲဒၣ် credit card ဒီး debit card နီၤ. တၢ်လၢ debit card န့ၣ် ကဲဝဲဒၣ်န bank card နီၤ, ဒီးအဝဲန့ၣ်စ့လၢနသူဆှၢန့ၣ် ကဲဝဲဒၣ်နတၢ်, မ့မ့ၢ် credit card န့ၣ် လီၤဂာ်ဝဲဒၣ်ဒ်သိး နဟံးလိာ်စ့အပိာ်စၢ်လီၤနီၤ. အဃိသတးန့ၣ် မ့မ့ၢ်ဝဲဒၣ် credit card န့ၣ် နအိးထီၣ်သ့ credit card အိၣ်ဝဲဒၣ်ကလုာ်ကလုာ် ဒ်သိး အဝဲန့ၣ် စဲးဖးဒိၣ်တနီၤလၢအကဲဝဲဒၣ် Target သ့ၣ်ဧါ, စဲးဖးဒိၣ်တနီၤလၢအကဲဒ်သိး Macy သ့ၣ်ဧါနီၤ, စဲးလၢ mall သ့ၣ် အဝဲသ့ၣ်ဟ့ၣ်လီၤနၤ credit card အိၣ်က့နီၤ, ဒ်သိးအဝဲန့ၣ် Victoria Secret သ့ၣ်နီၤ. ဒီး credit card သ့ၣ် နပှ့ၤဒၣ်န့ၣ်န့ၣ် နပှ့ၤဒၣ်န့ၣ်န့ၣ် ဒ်သိးလီၤနအိးထီၣ် credit အပိာ်စၢ်လီၤနီၤ. ဒ်န့ၣ်နီၤ အဝဲသ့ၣ်န့ၣ် အဝဲကဃ့နၤအအ့ၣ်မ့ၢ်နီၤ. နမ့ၢ်သူဝဲဒၣ် credit card န့ၣ် ကဲဒၣ်နဟံးလိာ်စ့လီၤ. အဃိသတးန့ၣ် လၢနပှ့ၤဒၣ်စ့တခါတခါန့ၣ် အဖီခိၣ်န့ၣ် လီၤဂာ်ဒ်သိးနဟံးလိာ် ဒီးအဝဲသ့ၣ်ကဃ့နၤလၢအအ့ၣ်မ့ၢ်နီၤ. အဃိသတးန့ၣ် တဲဝဲဒၣ်အရ့ဒိၣ်တမံၤလၢနီၤ ဘၣ်ဃးလၢ credit card န့ၣ်နီၤ နမ့ၢ်အိးထီၣ်န့ၣ်မ့ၢ်နီၤ, နမ့ၢ်အိးထီၣ်န့ၣ် အရ့ဒိၣ်လၢနဘၣ်သံကွၢ်အီၤမ့ၢ်နီၤ, နဘၣ်သံကွၢ်အီၤလၢအအ့ၣ်န့ၣ်မ့ၢ်နီၤ, အကဟံးဝဲဒ်လဲၣ်မ့ၢ်နီၤ, ဒ်သိး နမ့ၢ်ဘၣ်ဟ့ၣ်က့ၤအအ့ၣ်န့ၣ်မ့ၢ်နီၤ. ဘၣ်မနုၤဃိလၢအဝဲသ့ၣ်ဒွးဝဲဒၣ်စ့အအ့ၣ်န့ၣ် အိၣ်ကလုာ်ကလုာ်, တနီၤန့ၣ် ဒွးဝဲဒၣ်အအ့ၣ်ခီဖျိလၢ တနံၤတနံၤန့ၣ် နသူဝဲဒၣ် credit card ဝဲန့ၣ် ဆံးအါလဲၣ်, ဒီးတနီၤနီၤန့ၣ် ဒွးဝဲဒၣ်လၢ အဝဲန့ၣ်နကမၤအိၣ်ဆံးအါလဲၣ်, အဒိနပှ့ၤဒၣ်လီၤတဲာ်ယဲၢ်ပီၤဒီး နလီၤက့ၤတုၤတပီၢ်ဒ်လီၤနီၤ, လၢန credit card နကမၤလွံၢ်ပီၢ်, အဝဲကဒွးဝဲဒၣ်အအ့ၣ်လၢ စ့အိၣ်တ့ၢ်လွံၢ်ပီၢ်ဝဲန့ၣ်အဖီခိၣ်, ဘၣ်ဆၣ်ဒီးတနီၤနီၤန့ၣ်နီၤ ကဒွးဝဲဒၣ်လၢခဲလၢာ်ခဲဆ့လီၤ, နဟ့ၣ်လီၤဝံၤလံနာ်က့ အဝဲဒွးဃုာ်ဒ်တၢ်လၢနဟ့ၣ်လီၤကွံာ်ခါ, အဃိသတးန့ၣ် တနီၤနီၤန့ၣ် အအ့ၣ်ကအါ, တနီၤနီၤအအ့ၣ်ကစှၤ, အဃိသတးန့ၣ်နီၤ နမ့ၢ်အိးထီၣ် credit card န့ၣ် အရ့ဒိၣ်လၢနသံကွၢ်အဝဲသ့ၣ်ကဒွးဝဲဒၣ်န credit card အအ့ၣ်န့ၣ် လၢနကဘၣ်ဟ့ၣ်က့ၤန့ၣ် ဆံးအါဆံးအါလဲၣ်နီၤ, ဒ်န့ၣ်နီၤ. ဒီး တၢ်လၢ credit card န့ၣ် နအိးထီၣ်သ့န့ၣ် ညီလီၤ, အါတက့ၢ်န့ၣ် ပှၤဆှၢန့ၢ်နၤ, နမ့ၢ်လဲၤအိးထီၣ်လၢန bank သ့သ့, ဒီးပှၤဆှၢန့ၢ်နၤလၢဒ်သိးပှၤကၠီၣ်ညၣ် credit card အိၣ်ဒီဒူၣ်နီၤ, နမ့ၢ်အိးထီၣ်လၢတၢ်ခါန့ၣ်သ့စ့ၢ်ကီးလီၤ. ဘၣ်ဆၣ်ဒီးအရ့ဒိၣ်ဝဲဒၣ်တမံၤလၢ နကဘၣ်မၤလီၤတံၢ်ဝဲဒၣ်လၢအမ့ၢ်ဝဲဒၣ်အမူးနီၢ်မ့ၢ်နီၤ, ဒ်သိး အဝဲန့ၣ်တဘျီတခီၣ်လၢပှၤကၠီၣ်ညၣ်သ့ၣ်န့ၣ် ပှၤလံၣ်အီၣ်လီအီၣ်တၢ်သ့ၣ်ကပၣ်ဃုာ်အဃိသတးန့ၣ်နီၤ နဘၣ်ပလီၢ်သးမ့ၢ်နီၤ. ဘျီဆူညါတခါန့ၣ်နီၤ နမ့ၢ်န credit card သ့ၣ်မတၤသ့ၣ်မ့ၢ်လီၤမၢ်န့ၣ်နီၤ နကဘၣ်မၤဒ်လဲၣ်နီၤ. န credit card တၢ်လၢန credit card န့ၣ် ဒ်သိးအဝဲန့ၣ် ညီနုၢ်န့ၣ် ကိးလါဒဲးန့ၣ် အဝဲဆှၢန့ၢ်နၤ statement လီၤနီၤ. Statement န့ၣ် ကဲဝဲဒၣ်ဒ်သိး တလါတလါန့ၣ် နပှ့ၤတၢ်ဆံးအါလဲၣ် ဘျီနကဘၣ်ဟ့ၣ်ဝဲဒၣ် တၢ်လၢ credit card န့ၣ် တမံၤန့ၣ် တမ့ၢ်လၢနကဘၣ်ဟ့ၣ်လီၤခဲလၢာ်တဘျီဃီဘၣ်. နဟ့ၣ်လီၤတဖှံသဝးတဖှံသဝး နာ်က့လၢနဟ့ၣ်လီၤဖီခိၣ်အဝဲသ့ၣ်ကဃ့နၤအ့ၣ်မ့ၢ်နီၤ ဒ်န့ၣ်သ့နီၤ. အဃိသတးန့ၣ် န credit card မ့ၢ်လီၤမၢ်သ့ၣ်ဂ့ၤ နမ့ၢ်ဆိကမိၣ်လၢပှၤဃုနတၢ်ဂ့ၤ နမ့ၢ်ဆိကမိၣ်ဝဲဒၣ်လၢ နသးပ့ၤနီၣ်လၢဖဲလဲၣ်နတထံၣ်လၢၤဘၣ် မ့တမ့ၢ်ဒီး နဆိကမိၣ်လၢပှၤအိးထီၣ် credit card လၢနမံၤနီၤ ဘၣ်မနုၤဃိလဲၣ် ကိးလါဒဲးန့ၣ် ပှၤမ့ၢ်ဆှၢနၤ statement န့ၣ် နဘၣ်ကွၢ်နီၤ. တၢ်ဖိတၢ်လံၤလၢနပှ့ၤတပှ့ၤသ့ၣ်န့ၣ် ကပာ်ခဲလၢာ်အဃိသတးန့ၣ် နမ့ၢ်ထံၣ်တၢ်လၢအတလီၤနးဘၣ် အဒိနီၤ နတပှ့ၤဒၣ် computer ဘၣ် နာ်က့လၢန credit card bill ပူၤန့ၣ် အိၣ်ဒီး computer နီၤ ဒီးအပှ့ၤဆံးဆံးဆံးန့ၣ် ကန့ၣ်သ့ၣ်န့ၣ်နီၤ နကဘၣ် report ဝဲဒၣ်တဘျီဃီနီၤ. ဒီးနဘၣ် report ဝဲဒၣ်လၢ credit card company က့နီၤ အဝဲသ့ၣ်က terminate နခါတဘျီဃီဘၣ်သ့ၣ် ကထုးထီၣ်က့ၤနၤအသီတဘ့ၣ် ဒီးဒ်န့ၣ်အသိးန့ၣ်နီၤ နမ့ၢ် report ဆိန့ၣ် ဘၣ်သ့ၣ်သ့ၣ်တၢ်လၢနတပှ့ၤဆၢန့ၣ် ဘၣ်သ့ၣ်သ့ၣ်အဝဲသ့ၣ်ကထုးကွံာ်နီၤ တဆါနၤဘၣ်. ဒီးတမ့ၢ်ထဲလီၤလၢနဘၣ် report လၢ credit company ဘၣ်. န credit card န့ၣ် ပှၤမ့ၢ်ဃုနတၢ်မ့ၢ်ဂ့ၤ နတၢ်မ့ၢ်လီၤမၢ်ဒီး နမ့ၢ်ထံၣ်လၢဒ်သိးပှၤပှ့ၤတၢ်လၢန credit card သ့ၣ်လၢ နတပှ့ၤဘၣ် နာ်က့လၢန statement ဟဲန့ၣ် အိၣ်ကန့ၣ် နဘၣ် report စ့ၢ်ကီးလၢပလံးအအိၣ်မ့ၢ်နီၤ. နဘၣ် report စ့ၢ်ကီးလၢပလံးအအိၣ် ဘၣ်မနုၤအဃိလဲၣ် တၢ်ခါန့ၣ်ကဲဝဲဒၣ် crime တခါက့လီၤမ့ၢ်နီၤ. ဒီးအဝဲန့ၣ်နီၤ တၢ်လၢ credit card န့ၣ် အိၣ်စ့ၢ်ကီးဒီး credit bureau နီၤ. Credit bureau န့ၣ် အကဲဝဲဒၣ်တၢ်ကရၢကရိတခါလၢ ဖဲလၢနစးထီၣ်ဝဲဒၣ်န credit card အခါန့ၣ် အဝဲသ့ၣ်န့ၢ်ဘၣ်ဝဲဒၣ် access ဘၣ်ဃးလၢနဂ့ၢ်နကျိၤ န credit အဂ့ၢ်ကျိၤခဲလၢာ်ခဲဆ့ ဒီးအဝဲသ့ၣ်တနံၤတဘျီန့ၣ်မၤန့ၢ်ဝဲဒၣ်န credit အ report မ့ၢ်နီၤ. ဒ်သိးန credit န့ၣ် အမၤမ့ၢ်နီၤ အိၣ်ဆံးအါလဲၣ်မ့ၢ်နီၤ. ဒီးန credit တနံၤတနံၤန့ၣ် ဂ့ၤထီၣ်ဆံးအါလဲၣ် ပာ်ဃုာ်စ့ၢ်ကီးအဒိ ဒ်သိးပှၤမ့ၢ်ဟးပှ့ၤတၢ်လၢန credit ပှၤဟးဃုန credit အတၢ်ဒုးန့ၣ်နီၤ အဝဲသ့ၣ်က monitor ခဲလၢာ်မ့ၢ်နီၤ. အဃိသတးန့ၣ် အဒိမ့ၢ် နတပှ့ၤဘူးဝဲဒၣ်အဝဲန့ၣ် phone နီတဘျီဘၣ်. ဘၣ်ဆၣ်ဒီးလၢန credit card report န့ၣ် ပှၤပှ့ၤဝဲဒၣ် phone အိၣ် ကန့ၣ်န့ၣ် နကသ့ၣ်ညါတဘျီဃီလီၤ ပှၤဟးသူကမၣ်န credit card မ့ၢ်နီၤ. အဃိသတးန့ၣ် credit bureau န့ၣ်နီၤ လၢကီၢ်အမဲရကၤအိၣ်န့ၣ် အိၣ်ဝဲဒၣ်လၢအခါလၢအကယၤညါ နာ်က့လၢအမံၤဒိၣ်န့ၣ်နီၤ အမံၤဒိၣ်ညီနုၢ်လၢပဒိၣ်သ့ၣ်သူဝဲမ့ၢ်ဂ့ၤ နမ့ၢ်လဲၤဟံးလိာ်စ့လၢ bank လၢနကပှ့ၤဟံၣ်ဃီအဂီၢ် အဝဲသ့ၣ်သူဝဲမ့ၢ်ဂ့ၤ ညီနုၢ်န့ၣ် အိၣ်ဝဲဒၣ် Equifax, Experian ဒီးအဝဲန့ၣ် TransUnion မ့ၢ်နီၤ သၢခါ. ဒီးတနံၤတဘျီန့ၣ်နီၤ နဃ့နမၤန့ၢ်ဝဲဒၣ်န credit report သ့လီၤမ့ၢ်နီၤ. အဝဲန့ၣ်ကဲဝဲဒၣ်ထံကီၢ်တၢ်ဘျၢလၢ ပှၤကိးဂၤဒဲးန့ၣ် ကဘၣ်န့ၢ်ဘၣ်ဝဲဒၣ်အ credit report န့ၣ် တနံၤတဘျီ နာ်က့နကန့ၢ်ဘၣ်အဂီၢ်န့ၣ်န့ၣ် နကဘၣ် request မ့ၢ်နီၤ. ဘျီန့ၣ် နလဲၤဝဲဒၣ်လၢ website လၢအမ့ၢ်ဝဲဒၣ် www.annualcreditreport.com မ့ၢ်နီၤ. www.annualcreditreport.com ဒီး အဝဲန့ၣ်ကဲဝဲဒၣ် annual credit report website ဒီး နလဲၤနုာ်လီၤဖဲန့ၣ်ဒီး နဃ့န့ၢ်ဝဲဒၣ်န credit report လၢဒီတနံၤအဂီၢ်သ့မ့ၢ်နီၤ. အဒိနမ့ၢ်သးလီပှ့ၤဟံၣ်မ့ၢ်ဂ့ၤ နမ့ၢ်ကပှ့ၤကါမ့ၢ်ဂ့ၤဒီး နဆိကမိၣ်လၢနကလဲၤဟံးလိာ် bank ဒီး အစ့ဒီးနဆိကမိၣ်န credit အိၣ်ဆံးအါလဲၣ်တအိၣ်ဧါ နမ့ၢ်အဲၣ်ဒိးကွၢ်န့ၣ်န့ၣ် န report လၢဖဲန့ၣ်သ့နီၤ. တနံၤတဘျီန report န့ၣ် နတဘၣ်ဟ့ၣ်စ့ဘၣ် နာ်က့နမ့ၢ် report, sorry နမ့ၢ်ဃ့ထီၣ်မ့ၢ်နီၤ နမ့ၢ်ဃ့ထီၣ်အါန့ၢ်ဒ်တဘျီဒ်န့ၣ် အဝဲသ့ၣ်ကဃ့နၤ fee မ့ၢ်နီၤ လၢအဝဲသ့ၣ်ကဘၣ်မၤန့ၢ်န credit report အဝဲသ့ၣ်ကဃ့နၤစ့ ဘၣ်ဆၣ်ဒီးတနံၤတဘျီ နမ့ၢ်ဃ့လီၤတဘျီန့ၣ် အဝဲသ့ၣ်တဃ့နၤ အဝဲန့ၣ် တဃ့ဝဲဒၣ်နၤ fee ဘၣ်မ့ၢ်နီၤ. အဝဲန့ၣ်ဘၣ်ဃးဝဲဒၣ်လၢ credit report နီၤ. Okay ဒီးအဝဲန့ၣ်တၢ်ဒ်န့ၣ် ဘၣ်ဃးဝဲဒၣ်လၢ banking တစဲးတမှဲလီၤနီၤ. ဒီးယကပြဲဝဲဒၣ်အဝဲန့ၣ် အါကတၢၢ်န့ၣ် 5 မံးနံး 6 မံးနံး ဒီးခဲအံၤန့ၣ် ယကတဲပျးသုဘၣ်ဃး ဝ့ၢ်လၢအဝဲန့ၣ် တၢ်မူတၢ်ရၢမ့ၢ်နီၤ အါကတၢၢ် 25 ဖျၢၣ်လၢကီၢ်အမဲရကၤပူၤလၢအဝဲန့ၣ် 2020 အဝဲန့ၣ် report အပူၤအဃိသတးန့ၣ် အိၣ်ခိးဒိကနၣ်ဘၣ်တက့ၢ်နီၤ.